ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, တဂီၤညါယကဟဲပာ်ဖျါထီၣ်ဆိပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်နီၤ, အိၣ်ဝဲဒၣ်ခဲလၢာ်န့ၣ်သၢဂၤန့ၣ်လီၤ. ဖဲမဟါတနံၤ လဲၤဆိလၢပှၤတိခိၣ်တဂၤနီၤ, တၢ်တဂၤအံၤဆှၢဃီၤဝဲဒၣ်စ့ 143,055 ဘးဒီး 76 စတၢ်, 76 စတၢ်ခါဒီးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 143,055 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ, ပှၤလၢအမၤစၢၤတၢ်န့ၣ် ကၠီလၢပှဲၤဖံ, ကၠီလၢပှဲၤဖံနီၤ, ဘျီန့ၣ် ဖုမီၤတီနီၤ, ဖုမီၤတီနီၤ, ဒီးအသကိးသ့ၣ်တဖၣ်နီၤ, ဘၣ်ဆၣ်သနာ်က့ဒီး ပှၤလၢအတီခိၣ်ရိၣ်မဲဃီန့ၣ်ဒီး ပကိးအမံၤလၢဖုလါဝါနီၤ, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်တၢ်ကျဲန့ၣ်လၢ Saint Paul, Minnesota ကီၢ်အမဲရကၤနီၤ, ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤနီၤ, တဲဝဲဒၣ်လၢမၤစၢၤဝဲဒၣ် သုးခိၣ်စလိနီၤ, အသုးတၢ်လိၣ်သ့ၣ်တဖၣ်န့ၣ် 133,055 ဘး, 133,055 ဘး, ဝံၤဘျီစ့အိၣ်တ့ၢ်က့ၤတမၢန့ၣ်ဒီး အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ကၠီလၢပှဲၤဖံ ဖုမီၤတီဒီးအသကိးသ့ၣ်တဖၣ်, ပှၤတီခိၣ်ရိၣ်မဲန့ၣ် ဖုလါဝါ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. လဲၤဆူမဲာ်ညါတဂၤကဒီးနီၤ, တၢ်တဂၤအံၤဆှၢဃီၤဝဲဒၣ်စ့ 138,039 ဘးဒီး 32 စတၢ်, 32 စတၢ်ဒီးထုးထီၣ်တန့ၢ်စ့ၢ်ကီးဘၣ်, န့ၢ်ဘၣ်ဝဲဒၣ်စ့ 138,039 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အိၣ်ဝဲခံဂၤနီၤ, ကိးဝဲဒၣ်အမံၤလၢမီၤလၣ်အ့န့ၣ် မၤစၢၤဝဲဒၣ်သၢပီၢ်, ဆူမဲာ်ညါတဂၤန့ၣ် အမံၤလၢပှိၢ်နီၤ, မၤစၢၤဝဲဒၣ်တပီၢ်, ဒီးတၢ်ခံဂၤအံၤန့ၣ် အိၣ်ဝဲဒၣ်လၢ Portland လၢ Oregon ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ တိခိၣ်တခါန့ၣ် မၤစၢၤဝဲဒၣ် သုးခိၣ်အဲၣ်စ့ဝါနီၤ, ဒီးအပှၤလၢတၢ်မဲာ်ညါသ့ၣ်တဖၣ်န့ၣ် တကလး, တကလး, ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ် နီၢ်အဲၣ်မူနီၤ, သိၣ်ဒူမုၣ်လၢအလဲၤပူၤကွံာ်တဂၤန့ၣ် ခံမၢ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 18,039 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် မီၤလၣ်အ့ ပှိၢ် အိၣ်ဝဲဒၣ်လၢ Portland, Oregon ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါအကတၢၢ်တဂၤ, တၢ်တဂၤအံၤ အဝဲဆှၢဃီၤဝဲဒၣ်စ့ယဲၢ်မၢနီၤ လၢ bank account ပူၤ, စ့န့ၣ် ဟဲဝဲနုာ်ဝဲဒၣ် ဂ့ၤဂ့ၤဘၣ်ဘၣ်လီၤ. ဒီးပှၤမၤစၢၤတၢ်တဂၤအံၤန့ၣ် အမံၤဝဲဒၣ်လၢ စီၤကးဘီမ့ၣ်, စီၤကးဘီမ့ၣ် ခဲခါအံၤန့ၣ် အဝဲမၤတၢ်လၢ Malaysia အကီၢ်န့ၣ်လီၤ. ဒီးအစ့ယဲၢ်မၢအံၤန့ၣ် အဝဲမၢလီၤဃာ်ယၤတဲဝဲဒၣ် မၢမၤစၢၤဝဲဒၣ်သုးခိၣ်အဲၣ်စ့ဝါ ဒီးအပှၤသ့ၣ်တဖၣ်တၢ်အီၣ်ပှ့ၤ ယဲၢ်မၢခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် စီၤကးဘီမ့ၣ် အိၣ်ဝဲဒၣ်လၢကီၢ် Malaysia အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါ လၢမုၢ်တဂီၤညါအံၤန့ၣ်လီၤ. မ့မ့ၢ်လၢအဝဲဒၣ်သိၣ်ဒူ နီၢ်အဲၣ်မူ အဂီၢ်န့ၣ်ဒီး ယဆိကမိၣ်သးလၢတၢ်ဆၢကတီၢ်မ့ၢ်အိၣ်မး ယကလဲၤဟ့ၣ်လီၤလၢယကစၢ်, ဘၣ်မနုၤအဃိသတးလဲၣ်န့ၣ်ဒီး ယအဲၣ်ဒိးလဲၤဟးအိၣ်သကိး အဝဲအဒူၣ်ဖိထၢဖိစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ကျိၣ်စ့အတၢ်ပာ်ဖျါလၢတဂီၤညါအံၤန့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုး.